ကထါဒံးဘၣ်န့ၣ်ဒီး သးအိၣ်ဘိးဘၣ်သ့ၣ်ညါက့ၤ တစဲးဒ်သိးအံၤန့ၣ်လီၤ. ပလၢပှၤလိၤတဂ့ၤအမုၢ်နံၤဒ်သိးအံၤန့ၣ် ပအိၣ်စ့ၢ်ကီးဒီးတၢ်မၤသကိးတၢ် ဒီးမယဲကၠၣ်ခရံာ်တၢ်အိၣ်ဖှိၣ်လၢအမ့ၢ်ဝဲဒၣ် တၢ်အိၣ်ဖှိၣ်လၢအမ့ၢ်ပှၤလိၤတဂ့ၤသ့ၣ်တဖၣ်အိၣ်ဆိးဝဲအလီၢ်အကျဲ, ဒီးတၢ်အိၣ်ဖှိၣ်သရၣ်လၢအမ့ၢ်ပသရၣ်ဒိၣ်ကၠီၣ်လွံၢ်မ့ၢ် ဒီးပှၤမၤသကိးတၢ် ဒ်အမ့ၢ်ဝဲဒၣ်ပသရၣ်ထွန်းထွန်းနိုင်သ့ၣ်တဖၣ် အဝဲသ့ၣ်ကွဲးလီၤက့ၤတၢ်ပရၢ တၢ်စံးဘျုးအတၢ်ပရၢ ဒီးတၢ်ပာ်ဖျါ အဃိသတးန့ၣ်ဒီး ယတဖးဖျါထီၣ်လၢနာ်သက့န့ၣ်ဒီး မ့ၢ်ဒၣ်တၢ်စံးဘျုးက့ၤ တၢ်အိၣ်ဖှိၣ် ဃုာ်ဒီးတၢ်အိၣ်ဖှိၣ်ဖိလံၤ ဃုာ်ဒီးပှၤတဂၤဘၣ်တဂၤလၢအယူာ်ဃီၤအစုတၢ်ဟ့ၣ်မၤဘူၣ်မၤတီၢ် လၢ ပဟ့ၣ်ဘၣ်တ့ၢ်လံဘၣ်နီၤ. တၢတဘျီန့ၣ် ပဟ့ၣ်လီၤလၢ 4 သီ 3 လါ 2024 ဖဲန့ၣ်န့ၣ် ပဟ့ၣ်လီၤဘၣ်တၢ်မၤဘူၣ် 14 ကလီၢ် 73,000 ဘး, ဒီးလၢ 16 9 2024 န့ၣ် ပဟ့ၣ်လီၤဘၣ်တၢ်မၤဘူၣ် 2 ကလီၢ် 30,000, ဒီးလၢပနီၢ်လၢအိၣ်လၢအီစထြ့လယါတဂၤန့ၣ် ဟ့ၣ်လီၤဝဲစ့ၢ်ကီး 8 ကလီၢ် 10,000 ဘး, အဝဲန့ၣ်မ့ၢ်စ့ၢ်ကီး တၢ်ပာ်ဖျါ လၢပမၤတ့ၢ်ဘၣ်တၢ်သးခုကစီၣ်တၢ်ဖံးတၢ်မၤ လၢပဒီပုၢ်ဒီဝဲၢ်လၢပတဲလၢပှၤအဆံးသ့ၣ်တဖၣ်အသိးအကျါ, ဒီးအိၣ်စ့ၢ်ကီးဒီးတၢ်စံးဘျုး, ဒီးအိၣ်စ့ၢ်ကီးဒီး တၢ်ကတိၤသ့ၣ်တဖၣ်ဘၣ်နီၤ. ယတဖးဖျါထီၣ်လၢဘၣ်နာ်သက့န့ၣ်ဒီး မ့ၢ်ဒၣ်တၢ်စံးဘျုးက့ၤ မိၢ်ပၢ်ဒီပုၢ်ဒီဝဲၢ်အဒိၣ်ကတၢၢ်, တၢ်စံးဘျုးဘၣ်က့ၤပှၤကိးဒံနီၢ်ဂၤဒဲးလၢအယူာ်ဃီၤအစုတၢ်ဟ့ၣ်မၤဘူၣ်မၤတီၢ် လၢတၢ်မၤသကိးတဘျီဘၣ်တဘျီ, မ်ယွၤအတၢ်ဆိၣ်ဂ့ၤအါကလီၤဘၣ်လၢသုဝဲကိးဒံနီၢ်ဂၤဒဲးအလိၤစ့ၢ်ကီးန့ၣ်တက့ၢ်. ဒီးတၢ်ဘိးဘၣ်သ့ၣ်ညါခံမံၤတမံၤန့ၣ် လၢပဝဲပိာ်မုၣ်ပိာ်မၢၤသ့ၣ်တဖၣ် ပအိၣ်ဒီးပတၢ်ရဲၣ်တၢ်ကျဲၤ, မနံၣ်ပူၤတသီန့ၣ် ပအိၣ်ဒီးတၢ်ထုကဖၣ်တဲာ်နံၤ, ဒီးပအိၣ်စ့ၢ်ကီးဒီးတၢ်ဖးလံာ်စီဆှံလၢတဂၤဘၣ်တဂၤလၢဟံၣ်, အဝဲန့ၣ်ကိးနွံဒဲးပအိၣ်စ့ၢ်ကီး, ဒီးလၢမုၢ်လွံၢ်နံၤန့ၣ် မိၢ်ပိာ်မုၣ်ပိာ်မၢၤသ့ၣ်တဖၣ် အိၣ်စ့ၢ်ကီးဒီးတၢ်ထုကဖၣ်လၢပှၤဘၣ်ဆူးဘၣ်ဆါအဂီၢ် လီၤလီၤဆီဆီ အဃိဒီး ပှၤတဂၤဘၣ်တဂၤလၢမ့ၢ်အဲၣ်ဒိး လၢပကဘါထုကဖၣ်စ့ၢ်ကီးန့ၣ် ပဟ့ၣ်ထီၣ်ဝဲဒၣ်လၢပသရၣ်မုၣ်အဲၣ်ဒုးအိၣ်သ့, လၢယနီၢ်ကစၢ်အိၣ်သ့, လၢပဝဲသရၣ်မုၣ်ဟဲဆၢအိၣ်သ့, လၢပိာ်မုၣ်ကရၢတဂၤဘၣ်တဂၤအိၣ်န့ၣ် ပပာ်ဖျါထီၣ်သ့စ့ၢ်ကီးန့ၣ်လီၤ. တဘျီဘျီဒုန့ၣ် ပဟးဝဲဒၣ်လၢဟံၣ်ဖိဃီဖိသ့ၣ်တဖၣ် လီၤဆီဒၣ်တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်လၢဟံၣ်လၢဃီ, ပဟးမ့ၢ်တချုးန့ၣ် ပပာ်ဖှိၣ်ထီၣ်သကိးပသးလၢ ပသရၣ်မုၣ်အဲၣ်ဒုးအဟံၣ် ဒီးပအိၣ်စ့ၢ်ကီးဒီးတၢ်ထုကဖၣ်လီၤလီၤဆီဆီ လၢပှၤဘၣ်ဆူးဘၣ်ဆါအဂီၢ်န့ၣ်လီၤ. ဒီးလၢမုၢ်ဃုနံၤန့ၣ် ပအိၣ်စ့ၢ်ကီးဒီး 3 နၣ်ရံၣ်, ပစးထီၣ်အီၤလၢ 3 နၣ်ရံၣ် ဟါတၢ်ဘါ, ဒီးတချုးလၢပလဲၤလၢပိာ်မုၣ်ကရၢတၢ်ဘါန့ၣ် ပအိၣ်ဒီးတၢ်မၤလိကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ, ဒီးပလဲၤတရဲၣ်ဃီလၢ ပိာ်မုၣ်ပိာ်မၢၤတၢ်ဘူၣ်တၢ်ဘါလၢမုၢ်ဃုနံၤ, အဝဲအံၤစ့ၢ်ကီးမ့ၢ်တၢ်ဘိးဘၣ်သ့ၣ်ညါ လၢပဝဲယွၤအပှၤဂီၢ်မုၢ်ပိာ်မုၣ်ပိာ်မၢၤကိးဒံနီၢ်ဂၤဒဲး လၢကပာ်သူၣ်ပာ်သး လၢတၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤ လၢတၢ်မၤသကိးမ့ၢ်ဂ့ၤစ့ၢ်ကီးန့ၣ်လီၤ. ဒီးနွံထွါထီၣ်မုၢ်ယဲၢ်နံၤန့ၣ် ပအိၣ်စ့ၢ်ကီးဒီး fellowship trip တခါ လၢပကလဲၤလၢပသံၣ်, ပဝဲပိာ်မုၣ်ပိာ်မၢၤတနီၤ တမ့ၢ်ခဲလၢာ်ဘၣ်, လၢပှၤလၢအချုးဘၣ်နီၤ, လၢပှၤလၢအချုးဒီးပဝဲတနီၤပပာ်ဖှိၣ်ထီၣ်ပသး, ဒီးမုၢ်ယဲၢ်နံၤန့ၣ် ပကလဲၤလၢပသံၣ်လၢတၢ်ရ့လိာ်ဘၣ်ထွဲ, ဒီးအဝဲအံၤန့ၣ်မ့ၢ်ပစးထီၣ်ပခီၣ်ကါ ထဲတၢတဘျီလၢပတၢ်ရ့လိာ်ဘၣ်ထွဲဒ်သိးအံၤအဃိဒီး သုကသ့ၣ်နီၣ်စ့ၢ်ကီးပှၤလၢတၢ်ထုကဖၣ် လၢပတၢ်လဲၤန့ၣ် မုၢ်ယဲၢ်နံၤ မုၢ်ဃုနံၤ မုၢ်အိၣ်ဘှံးနံၤ, ဒီးမုၢ်နံၤပူၤတသီမး ပကဟဲက့ၤကဒါက့ၤစ့ၢ်ကီးန့ၣ်လီၤ. သုကသ့ၣ်နီၣ်ဘၣ်ပှၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဆၢကတီၢ်ခဲအံၤန့ၣ် ပကလဲၤသကိးဝဲဒၣ်လၢ တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးတချုးလၢပလဲၤဒံးလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် ပကကဒိကနၣ်သကိးဝဲဒၣ် ပဒီပုၢ်ဒီဝဲၢ်လၢအမ့ၢ်ပှၤလိၤတဂ့ၤသ့ၣ်တဖၣ် အဝဲသ့ၣ် ဆှၢလီၤန့ၢ်ယၤတၢ်သးဝံၣ်ဖဲတဂီၤအံၤလီၤ. အဝဲသ့ၣ်ဆှၢလီၤတၢ်သးဝံၣ်အဃိန့ၣ်ဒီး ပကဒိကနၣ်သကိး ဒီးဖဲန့ၣ်အဆၢကတီၢ်န့ၣ် ပှၤလၢကဒုးနဲၣ်ဝဲဒၣ်ပှၤလိၤတဂ့ၤသ့ၣ်တဖၣ်အဂ့ၢ်န့ၣ် ဝံသးစူၤအိၣ်ကတဲာ်ကတီၤဘၣ်သုသးစ့ၢ်ကီးန့ၣ်တက့ၢ်. လံာ်စီဆှံလၢအဝဲသ့ၣ်ရူးဝဲန့ၣ်မ့ၢ်ဝဲဒၣ် လံာ်ကလၤတံအဆၢဒိၣ် 6 အဆၢဖိ 22, ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ်ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. အဝဲအံၤန့ၣ်မ့ၢ်ဝဲဒၣ် မယဲကၠၣ်ခရံာ်တၢ်အိၣ်ဖှိၣ်လၢတနံၤအံၤ အဝဲသ့ၣ် ပာ်ပနီၣ်ဝဲဒ်အမ့ၢ်တၢ်တိာ်ထူလံာ်စီဆှံစ့ၢ်ကီးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်ဝဲဒၣ် အဝဲသ့ၣ်အတၢ်သူၣ်ဝံၣ်သးဆၢ, ဒီးပပုၢ်ဒ့မုၣ်သရၣ်မုၣ်ကအိးထီၣ်န့ၢ်ပှၤန့ၣ်လီၤ. ရွှေကျမ်းကျမ်း ကလၤတိဩဝါဒစာ အခန်းကြီး 6 အငယ် 2။ မေတ္တာ သက်သာရေး ပေးဆက်တဲ့ ဘုန်းတော်ရှင်မြတ်သခင် ပြည်သားငါတို့အတွက်နဲ့ အသေခံရ သွေးသွန်းလောင်းကြ တိုင်းတော်ပေါ်မှာ ကြေကွဲစရာ သူတို့တွင် မြင်ရသူတိုင်း ဝိုင်းငြိမ်းဆို ချစ်ဖို့ရာပြန်တယ် သစ္စာနန္ဒမေတ္တာ သက်သာရေး ပေးဆက်တဲ့ ဘုန်းတော်ရှင်မြတ်သခင် အပြစ်သားငါတို့အတွက်နဲ့ အသေခံရ သွေးသွန်းလောင်းကြ တိုင်းတော်ပေါ်မှာ ကြေကွဲစရာ သူတို့တွင် မြင်ရသူတိုင်း ဝိုင်းငြိမ်းဆို ချစ်ဖို့ရာပြန်တယ် ယုံကြည်သူကယ်တင်မည် ယုံကြည်သူကယ်တင်မည် ဤလောကပြည်တော်တွင်မှာ ရွေးနှုတ်ခဲ့သူ ကျေးဇူးတွေဟော မမေ့အပ်တဲ့ငါတို့တွေ ဟောပြောသက်သေခံကြမယ် သူ့အကြောင်းတရားကို ရောက်လေရာ လူတကာသိအောင် ပေါင်းဖက်လို့ ကောင်းကင်ယံမိုးမြင့်တည်အောင် ကြေညာသံပေးကြမယ် မနန္ဒမေတ္တာ သစ္စာနန္ဒမေတ္တာ သက်သာရေး ပေးဆက်တဲ့ ဘုန်းတော်ရှင်မြတ်သခင် အပြစ်သားငါတို့အတွက်နဲ့ အသေခံရ သွေးသွန်းလောင်းကြ တိုင်းတော်ပေါ်မှာ ကြေကွဲစရာ သူတို့တွင် မြင်ရသူတိုင်း ဝိုင်းငြိမ်းဆို ချစ်ဖို့ရာပြန်တယ် ယုံကြည်သူကယ်တင်မည် ယုံကြည်သူကယ်တင်မည် ဤလောကပြည်တော်တွင်မှာ ရွေးနှုတ်ခဲ့သူ ကျေးဇူးတွေဟော မမေ့အပ်တဲ့ငါတို့တွေ ဟောပြောသက်သေခံကြမယ် သူ့အကြောင်းတရားကို ရောက်လေရာ လူတကာသိအောင် ပေါင်းဖက်လို့ ကောင်းကင်ယံမိုးမြင့်တည်အောင် ကြေညာသံပေးကြမယ် မနန္ဒမေတ္တာ ကြေညာသံပေးကြမယ် မနန္ဒမေတ္တာ တၢ်ပြန်ဖွင့်ပြရ တၢ်ဘျုးဒိၣ်မးန့ၣ်လီၤ. အဝဲအံၤန့ၣ် ပှၤလၢအကွဲးတၢ်သးဝံၣ်န့ၣ် အမ့ၢ်ဝဲဒၣ်အူအ့စၢ် အဝဲဒ်န့ၣ် လၢမုၢ်ငါနံၤန့ၣ် အဝဲစူးကွံာ်အသးလံနီၤ. အဝဲအံၤန့ၣ် ဒီပုၢ်ဒီဝဲၢ်လၢအဘၣ်လဲၤခီဖျိကွၢ်ဆၢၣ်မဲာ် ပှၤလိၤတဂ့ၤသပှၢ်ကတၢၢ်သ့ၣ်တဖၣ် နာ်သက့ဒီး အဝဲသ့ၣ်အခဲအံၤန့ၣ် ကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ် အိၣ်ဘၣ်အီၣ်ဘၣ်ဂ့ၤဂ့ၤဘၣ်ဘၣ် ဒီးဘူၣ်ဘါဘၣ်ကစၢ်ယွၤကိးဆၢကိးကတီၢ်ဒဲး လၢဂီၤခီတၢ်ဘူၣ်တၢ်ဘါ လၢဂီၤထၢၣ်သၢတၢ်ဘါမ့ၢ်ဂ့ၤ တၢ်ဘါကိးကတီၢ်ဒဲးမ့ၢ်ဂ့ၤန့ၣ် မ့ၢ်ပှၤသ့ၣ်တဖၣ်လၢအသးဝံၣ်စံးထီၣ်ပတြၢၤကစၢ်ယွၤကိးဆၢကိးကတီၢ်ဒဲး ဒီးပဒိကနၣ်ဘၣ်အတၢ်သးဝံၣ်အဃိန့ၣ်ဒီး ပစံးဘျုးဘၣ်အဝဲသ့ၣ်ဒိၣ်မးန့ၣ်လီၤ. ဒီးတနွံညါအံၤန့ၣ် ဒ်အမ့ၢ်ဝဲဒၣ်ပှၤလိၤတဂ့ၤအမုၢ်နံၤအဃိန့ၣ်ဒီး ပအိၣ်စ့ၢ်ကီးဒီး တၢ်အဒိအတဲာ်ဖိပေါ့နော် ဘၣ်သ့ၣ်သ့ၣ်န့ၣ် ပကဆိကမိၣ်လၢ ပကွၢ်အီၤဒီးကလီၤနံၤဘၣ်ပှၤ နာ်သက့န့ၣ်ဒီး ဖဲပကွၢ်အီၤအခါဒ်န့ၣ် ကလီၤနံၤဒၣ်ဝဲ အတြီတအိၣ်ဘၣ် နာ်သက့ဒီး ဖဲလၢပက့ၤလီၤအခါန့ၣ် ပကဒိးန့ၢ်ဘၣ်က့ၤ တၢ်တမံၤမံၤလၢကစၢ်ယွၤကကတိၤတၢ်ဒီးပှၤစ့ၢ်ကီးန့ၣ်တက့ၢ်. ဒ်ဖဲမုၢ်ကၢၢ်လံာ်စီဆှံပာ်ဖျါဝဲဒၣ်အသိးလီၤ. ယ့ၣ်ၡူးကတိၤဆၢတၢ်ဒီးစံးဝဲဒၣ်, မ့ၢ်ပှၤ 12 ဂၤန့ၣ် ကဆှီထီၣ်ဝဲတမ့ၢ်ဘၣ်ဧါ, ဒီးပှၤခွံဂၤန့ၣ်အိၣ်ဖဲလဲၣ်. အဃိန့ၣ်ဒီး တၢ်ဂ့ၢ်လၢပကမၤလိအခိၣ်တီန့ၣ်မ့ၢ်ဝဲဒၣ်, ဒီးပှၤခွံဂၤန့ၣ်အိၣ်ဖဲလဲၣ်. တဘျီ ဖဲယ့ၣ်ၡူးလဲၤဆူဝ့ၢ်ယရူၤၡလ့ၣ် အဝဲဘၣ်ခီဂာ်ဝဲဒၣ် ကီၢ်ၡၤမရံ ဒီးကီၢ်ကၤလံၤလါအကီၢ်ဆၢန့ၣ်လီၤ. ဒီးဖဲအဝဲလဲၤနုာ်လၢသဝီတဖျၢၣ်အပူၤန့ၣ် အဝဲဘၣ်တၢ်သဂၢၢ်အီၤလၢ ပှၤလိၤတဂ့ၤအဂၤ 10 လီၤ. ဒီးကစၢ်ယ့ၣ်ၡူး ဒီးပှၤဂီၢ်မုၢ်သ့ၣ်တဖၣ်အိၣ်ဝဲဒၣ်အါမး, ဒီးဖဲန့ၣ်အကတီၢ်န့ၣ် ပှၤလိၤတဂ့ၤအဂၤ 10 ဟဲသုးဘူးအသးဆူခရံာ်အအိၣ်လိၤလိၤန့ၣ်လီၤ. ဒီးဒ်ပှၤလိၤတဂ့ၤအသိးန့ၣ် အဝဲသ့ၣ်ထီဘိန့ၣ်ဘၣ်အိၣ်ဒၣ်လၢ ဒူသဝီအချၢ ဒီးတၢ်အီၣ်တၢ် ဒီးထီဘိန့ၣ် အဝဲသ့ၣ်န့ၣ် တရ့လိာ်မုာ်လိာ်ဘၣ်အသးဒီးပှၤဂၤဘၣ်. အဃိန့ၣ်ဒီး ဖဲလၢအဝဲသ့ၣ်နၢ်ဟူဝဲဒၣ် ကစၢ်ခရံာ်ဟဲနုာ်လၢသဝီပူၤအဆၢကတီၢ်န့ၣ် အဝဲသ့ၣ်တဖၣ်ခဲလၢာ်အိၣ်ဝဲဒၣ်အဂၤ 10, ဒီးဟဲသုးဘူးအသးဆူကစၢ်ခရံာ်အဂီၢ်ထံး ဒ်သိးလၢကစၢ်ခရံာ်ကမၤဘျါက့ၤအီၤန့ၣ်လီၤ. ဒီးပထံၣ်ဘၣ်ပဝဲဒၣ်လၢပဝဲ ပှၤဘၣ်ဆူးဘၣ်ဆါသ့ၣ်တဖၣ် အဝဲသ့ၣ်က့ၢ်ဂီၤသ့ၣ်တဖၣ် ဟးဂီၤဝဲဒၣ် အစုတအိၣ်ခီၣ်တအိၣ်, ဒီးတနီၤန့ၣ် က့ၢ်ဂီၤသ့ၣ်တဖၣ် အမဲာ်ချံဒၣ်လဲာ် ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲန့ၣ် ယ့ၣ်ၡူးထိးဘၣ်အဝဲသ့ၣ်, ဒီးအဝဲသ့ၣ်ဘျါက့ၤဝဲဒၣ် ကိးဒံနီၢ်ဂၤဒဲးတကီၢ်ခါစ့ၢ်ကီးန့ၣ်လီၤ. ဒီးဖဲလၢအဝဲသ့ၣ်ကွၢ်လီၤက့ၤအသး, ဒီးဘျါက့ၤဝဲအဆၢကတီၢ်န့ၣ် သူၣ်ခုသးခုဝဲဒိၣ်မးန့ၣ်လီၤ. ဒီးဖဲန့ၣ် လၢပှၤအကျါတဂၤ လၢအမ့ၢ်ပှၤၡၤမရံ, အဝဲအနီၢ်ကစၢ်ဒၣ်ဝဲထံၣ်လီၤက့ၤအတၢ်မ့ၢ်တၢ်လၢအဘျါက့ၤအဆၢကတီၢ်န့ၣ်, ဟဲက့ၤဆူခရံာ်အအိၣ် လၢတၢ်စံးဘျုးက့ၤကစၢ်ခရံာ်န့ၣ်လီၤ. ဒီးဖဲန့ၣ်အဆၢကတီၢ် ခရံာ်သံကွၢ်အီၤ, မ့ၢ်ပှၤ 12 ဂၤန့ၣ် ကတြီထီၣ်ကွံာ်ဝဲတမ့ၢ်ဘၣ်ဧါ, ဒီးပှၤခွံဂၤန့ၣ်အိၣ်ဖဲလဲၣ်. ဒီးအခဲအံၤန့ၣ် ပကမၤလိက့ၤဝဲဒၣ်ပှၤခွံဂၤအဂ့ၢ်လၢတနံၤအံၤစ့ၢ်ကီးန့ၣ်လီၤ. ဒီးပှၤတၢတဂၤ အဝဲအနီၢ်ကစၢ်ဒၣ်ဝဲ လၢခီၣ်ထံးလံၤလံၤန့ၣ် တမ့ၢ်ပှၤလၢအစူၢ်က့ၤနာ်က့ၤခရံာ်တဂၤဘၣ်. ဖဲလၢအဝဲနၢ်ဟူဝဲဒၣ်ခရံာ်အဂ့ၢ်အဆၢကတီၢ်န့ၣ်ဒီး ဟဲပိာ်ပှၤအခံ, ဒီးဘျါက့ၤဝဲအဃိန့ၣ်ဒီး တသ့ၣ်ညါစံးဘျုးတၢ်စ့ၢ်ကီးန့ၣ်ဘၣ်လီၤ. ဒီးပှၤခံဂၤတဂၤ ဖဲလၢအဝဲဘျါအဆၢကတီၢ်န့ၣ် အဝဲသူၣ်ဖှံသးညီဂဲၤကလံၣ်ဝဲ, ဒီးကိးစ့ၢ်ကီးတံၤသကိးသ့ၣ်တဖၣ် လၢကသးခုဃုာ်ဒီးအီၤ, လၢကဟဲမုၢ်လၢ်သးခုဒီးအီၤ, ဒီးဖဲန့ၣ် အဝဲသးပ့ၤနီၣ်စံးဘျုးက့ၤကစၢ်စ့ၢ်ကီးန့ၣ်လီၤ. ဒီးပှၤသၢဂၤတဂၤ အဝဲလၢညါတချုးလၢ အဒိးန့ၢ်တၢ်ဆါဒံးဘၣ်န့ၣ် အဝဲမ့ၢ်ပှၤလၢ မၤတၢ်ကူၣ်လဲၤမၤကၤတဂၤ, ဒီးဖဲလၢအဝဲဘၣ်တၢ်ဆါန့ၣ် အဝဲတဖံးဘၣ်မၤဘၣ်တၢ်ဘၣ်. ဒီးဖဲလၢအဝဲအတၢ်ဆါဘျါက့ၤအဆၢကတီၢ်န့ၣ် အတၢ်ဖံးတၢ်မၤအါဒိၣ်မး လၢအတၢ်ဖံးတၢ်မၤဘၣ်ဆဲးကျိး ဖီဘၣ်ဖံးဘၣ်မၤ လၢရူၢ်အိၣ်တ့ၢ်အိၣ် ခီဖျိလၢအတၢ်ဖံးတၢ်မၤအါလၢအနီၢ်ကစၢ်ဒၣ်ဝဲအဃိန့ၣ်ဒီး အဝဲသးပ့ၤနီၣ်စံးဘျုးက့ၤကစၢ်ခရံာ်စ့ၢ်ကီးန့ၣ်လီၤ. ဒီးပှၤလွံၢ်ဂၤတဂၤ အဝဲအတၢ်အိၣ်မူန့ၣ် မ့ၢ်ပှၤတဂၤလၢကၢၣ်ဒိၣ်မးလီၤ. အထံတထီၣ်နီတဘျီဘၣ်. ကၢၣ်တုၤဒၣ်လဲာ် မံနီၤဆ့ၣ်နီၤဂဲၤဆၢထၢၣ် အသ့ၣ်ညါလီၤအသးကစီဒီး သးကလဲၤတဲဘၣ်က့ၤကစၢ်ခရံာ်, နာ်သက့န့ၣ်ဒီးတဲဝဲတၢ်ကိၢ်ဒ်သးလဲၤတမုာ်ဘၣ်, တၢ်စူၤဒ်သးလဲၤတမုာ်ဘၣ်, တၢ်ဂိၢ်ဒ်သးကမံဒံး, ဒီးတနံၤဘၣ်တနံၤသုးဆၢသုးကတီၢ် ခီဖျိလၢအတၢ်ကၢၣ်တၢ်ကလုၢ်ဒိၣ်ဘၢအီၤအဃိ လၢခံစ့ၢ်ကီးအဝဲလဲၤစံးဘျုးကစၢ်ခရံာ်တတုၤလၢၤဘၣ်စ့ၢ်ကီးန့ၣ်လီၤ. ဒီးပှၤယဲၢ်ဂၤတဂၤလီၤ. အဝဲမ့ၢ်ပှၤတဂၤလၢအပာ်လီၤအသးလၢ တၢ်ဆါလၢယတူၢ်ဘၣ်အံၤန့ၣ် မ့ၢ်ဒၣ်ယတၢ်ဟဲဝံလီၤ. တၢ်လၢပှၤကညီန့ၣ် ပတၢ်ဟဲဝံဂ့ၤတဘျီဘျီ, အၢတဘျီဘျီ, အဃိန့ၣ်ဒီးတၢ်ဆါလၢယတူၢ်ဘၣ်အံၤန့ၣ် တဘၣ်ဃးဒီးကစၢ်ခရံာ်ဘၣ်. အိၣ်ဒၣ်ယတၢ်ဟဲဝံအဃိန့ၣ် တလိၣ်လၢယလဲၤစံးဘျုးပှၤလၢအမၤဘျါယၤဘၣ်န့ၣ်လီၤ. အဝဲပာ်သူၣ်ပာ်သးဝဲဒ်န့ၣ် အဃိဒီးအဝဲတလဲၤစံးဘျုးက့ၤခရံာ်လၢၤဘၣ်န့ၣ်လီၤ. ဒီးပှၤဃုဂၤတဂၤ အဝဲဘျါက့ၤဝဲတဘျီဃီန့ၣ် ထံၣ်လီၤက့ၤအသး, ယၤန့ၣ် ယဂံၢ်စၢ်ဘါစၢ်ဒံး, ယဂံၢ်ယဘါတလၢပှဲၤဒံးဘၣ်. တၢ်လၢကစၢ်ခရံာ်တဂၤန့ၣ် ယနၢ်ဟူအဂ့ၢ်, အဝဲန့ၣ်အဟံၣ်တအိၣ်ဃီတအိၣ်ဘၣ်. ယမ့ၢ်သးလဲၤစံးဘျုးအီၤန့ၣ် ယကဘၣ်ဟးဃုအီၤ, ယနီၢ်ခိကလီၤဘှံးကအိၣ်ဒၣ်ဝဲ, လၢခံယမ့ၢ်ထံၣ်အီၤမး ယကတဲအီၤလီၤ. အဝဲပာ်သူၣ်ပာ်သးဒ်န့ၣ်, ဒီးအဝဲနာ်က့ တလဲၤစံးဘျုးက့ၤခရံာ်လၢၤဘၣ်န့ၣ်လီၤ. ဒီးပှၤ 700 တဂၤ အဝဲမ့ၢ်ပှၤတဂၤလၢ ဖဲလၢအဘျါက့ၤအဆၢကတီၢ်န့ၣ် တဲဝဲဒၣ်, ယမ့ၢ်လဲၤစံးဘျုးခရံာ်န့ၣ် ပှၤကထံၣ်က့ၤယၤလၢတဘျီအခါ ပှၤတဂၤအံၤန့ၣ် ဘၣ်တၢ်ဆါအၢလီၤ. အဃိသတးန့ၣ်ဒီး ယတလဲၤလၢၤဘၣ်. ယမ့ၢ်လဲၤန့ၣ် ပှၤမ့ၢ်ထံၣ်ဘၣ်ဖုးယၤ ပှၤကဆိကမိၣ်ဆံးယၤ. အဃိဒီး ယမ့ၢ်တလဲၤထံၣ်ခရံာ်န့ၣ် ကမ့ၢ်တၢ်ဂ့ၤလၢယဂီၢ်လီၤ. အဃိဒီးအဝဲနာ်က့န့ၣ် လၢခံတလဲၤစံးဘျုးကျ့ခရံာ်လၢၤဘၣ်န့ၣ်လီၤ. ဒီးပှၤဃိးဂၤတဂၤ အဝဲဖဲလၢ ဘျါက့ၤအဆၢကတီၢ်န့ၣ် အဝဲအိၣ်လၢဟံၣ်, ဘျီန့ၣ် အဝဲဆိကမိၣ်ထီၣ်ဝဲ, ဘျီအဝဲတဲဝဲ, ပှၤဘျါက့ၤခဲလၢာ်လီၤ. ယမ့ၢ်လဲၤတဲတၢ်ကတိၤစံးဘျုးထဲယၤတဂၤန့ၣ် ကလီၤမဲာ်ဆှးပသ့လီၤ. ကအိၣ်ဒၣ်ဝဲ, ယတလဲၤလၢၤဘၣ်. ဒီးအဝဲပာ်အသးဒ်န့ၣ်, ဒီးအဝဲနာ်က့ လဲၤစံးဘျုးခရံာ်တတုၤလၢၤဘၣ်စ့ၢ်ကီးန့ၣ်လီၤ. ဒီးပှၤခွံဂၤတဂၤအကတၢၢ်တဂၤ အဝဲမ့ၢ်ပှၤတဂၤလၢထီဘိန့ၣ် အိၣ်မူလၢတၢ်ကတိၤလၢအမ့ၢ်ပျီပျီန့ၢ်သ့ၣ်ကဲလီၤ. ဘၣ်တၢ်ဆါအၢအခါနာ်က့န့ၣ်ပျီ, အခဲဘျါနာ်က့န့ၣ်ပျီ, အိၣ်မူဝဲဒၣ်ပျီကိးဆၢကိးကတီၢ်ဒဲး, ဒီးအတၢ်အိၣ်မူန့ၣ် တၢ်စံးဘျုးအခီပညီနာ်က့န့ၣ် အဝဲတပာ်သူၣ်ပာ်သး ဒီးတနၢ်ပၢၢ်ဝဲဘၣ်အဃိန့ၣ်ဒီး အဝဲနာ်က့ တလဲၤစံးဘျုးကျ့ခရံာ်လၢၤဘၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤပှၤခွံဂၤ အတၢ်အိၣ်မူအတၢ်လဲၤခီဖျိအံၤန့ၣ် ဘၣ်သ့ၣ်သ့ၣ်နီၣ်ဂံၢ် 1, 2, 3, 4 တုၤလၢ 9 န့ၣ် ကဘၣ်ပှၤတဘီမ့တမ့ၢ်ခံဘီန့ၣ် ကဘၣ်ပှၤလီၤ. ဃုနံၤဃုသီတၢ်အိၣ်မူတၢ်လဲၤခီဖျိအပူၤလီၤ. ပဘၣ်ဆိၣ်ဂ့ၤလၢကစၢ်ယွၤလီၤ. မုၢ်အိၣ်ဘှံးနံၤလၢပကဘၣ်ပာ်စီဆှံအီၤဒၣ်လဲာ်န့ၣ် တဘျီတဘျီန့ၣ်လၢ ပဟ့ၣ်တၢ်ဂ့ၢ်အါမံၤအါမံၤအဃိန့ၣ်ဒီး ပဟဲက့ၤလၢကစၢ်ယွၤအဂီၤထံးလၢတၢ်စံးဘျုးက့ၤအီၤဒၣ်လဲာ်န့ၣ် ပတတုၤထီၣ်ထီၣ်ဘးဘၣ်. အဃိန့ၣ်ဒီး ကစၢ်ခရံာ်အတၢ်ကတိၤလၢတဲဝဲဒၣ် ပှၤခွံဂၤန့ၣ်အိၣ်ဖဲလဲၣ်, တၢ်ကတိၤဝဲန့ၣ်န့ၣ် မ့ၢ်တၢ်ကတိၤလၢအလီၤသးဘၣ်ဒိ, ဒီးမ့ၢ်စ့ၢ်ကီးတၢ်ကတိၤတခါလၢအပှဲၤဒီးတၢ်မုၢ်လၢ် လၢအဖိကဟဲက့ၤလၢအဂီၤထံး, လၢကဟဲက့ၤထံၣ်အီၤ, ကဟဲက့ၤရ့ဒီးအီၤ, ကဟဲက့ၤစံးဘျုးအီၤအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်လံာ်စီဆှံတဲဘၣ်ပှၤအသိးလီၤ. လၢတၢ်ခဲလၢာ်အဖီခိၣ်န့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤန့ၣ်လီၤ. အဃိန့ၣ်ဒီး ပဘၣ်သ့ၣ်ညါလၢတၢ်စံးဘျုးန့ၣ် မ့ၢ်တၢ်မၤဘၣ်ကစၢ်ယွၤတၢ်ဘၣ်သးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတနွံညါအံၤ တၢ်ဂ့ၢ်တဖုၣ်တထီဒီးတအါအံၤအဖီခိၣ် ပဝဲသ့ၣ်တဖၣ်ဒုဒီး လၢနီၢ်ခိနီၢ်ခီန့ၣ် ပတမ့ၢ်ပှၤလိၤတဂ့ၤဘၣ်. ဘၣ်ဆၣ် ဘၣ်သ့ၣ်သ့ၣ်န့ၣ် လၢသူၣ်လၢသးန့ၣ် ပကမ့ၢ်ဘၣ်ဖုးပှၤလိၤတဂ့ၤ, လၢပတသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်မ့ၢ်ဂ့ၤ, ဒီးဒ်လံာ်ကတိၤဒိအဆၢဒိၣ် 6 အဆၢဖိ 16, 19 တဲဝဲဒၣ် တၢ်အိၣ်ဝဲဒၣ်နွံမံၤလၢယွၤသးဟ့ဒီးသးဘၣ်အၢအီၤန့ၣ်လီၤ. မဲာ်ကွၢ်တၢ်အိၣ်ဒီးတၢ်ပာ်ထီၣ်ထီသး, ပျ့ၤလၢအလီတၢ်, စုလၢအမၤသံပှၤလၢအတၢ်ကမၣ်တအိၣ်, သးလၢအဆိကမိၣ်ထီၣ်တၢ်ကူၣ်အၢကူၣ်သီ, ခီၣ်ခါလၢအခါထီၣ်ချ့ချ့ဆူတၢ်အၢအအိၣ်, ပှၤအုၣ်အသးလၢကတိၤလီတၢ်တခါဝံၤတခါ, ဒီးပှၤလၢအထိၣ်ဂဲၤထီၣ်တၢ်ကီတၢ်ခဲလၢတံၤသကိးတဖၣ်အကျါန့ၣ်လီၤ. တၢ်သ့ၣ်တဖၣ်အံၤန့ၣ်မ့ၢ်ကစၢ်ယွၤသးဘၣ်အၢ, နာ်သက့န့ၣ်ဒီးဘၣ်သ့ၣ်သ့ၣ်န့ၣ် လၢပဝဲကိးဂၤဒဲးပတၢ်လဲၤခီဖျိအပူၤန့ၣ် တၢ်ဆါအၢသ့ၣ်တဖၣ်အံၤန့ၣ် ကအိၣ်လၢပသူၣ်ကံၢ်သးလဲပူၤ လၢပှၤတသ့ၣ်ညါ, ဘၣ်ဆၣ်ပဘၣ်သ့ၣ်ညါ ကစၢ်လၢပဘါအီၤန့ၣ် မ့ၢ်ကစၢ်လၢအမၤဘျါက့ၤ ကယဲၢ်မ့ၢ်ပတၢ်ဆူးတၢ်ဆါလၢနီၢ်ခိ တကးဘၣ်လၢသူၣ်လၢသးအဃိန့ၣ်ဒီး ပကသ့ဒိးပၢဒိးအးလီၤပသးဆူကစၢ်ယွၤအဂီၤထံး, အဒိၣ်ကတၢၢ်န့ၣ် ပကသ့မ့ၢ်ကစၢ်အဖိသ့ၣ်တဖၣ်လၢ ပှဲၤက့ၤဒီးတၢ်စံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်, ပသုတသးပ့ၤနီၣ်ကစၢ်ယွၤအတၢ်မၤဂ့ၤ, ပသုတသးပ့ၤနီၣ်ကစၢ်အတၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူပူၤတဂ့ၤအဂီၢ်န့ၣ် မ့ၢ်မုၢ်တနံၤအံၤ ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်ကစီၣ်အံၤန့ၣ်လီၤ. အခဲအံၤန့ၣ် လၢခံကတၢၢ် ပကမၤကတၢၢ်က့ၤလၢတၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးပတိာ်ပာ်စ့ၢ်ကီးလၢပသးပ့ၤနီၣ်တခါဘၣ်နီၤ, ပတိာ်ပာ်စ့ၢ်ကီးလၢနံၣ်လၢကဟဲန့ၣ် တချုးလၢပှၤလိၤတဂ့ၤအမုၢ်နံၤဒ်သိးအံၤန့ၣ် ပကလဲၤစ့ၢ်ကီး fellowship လၢမယဲၣ်ကၠၣ်ခရံာ်တၢ်အိၣ်ဖှိၣ် ထဲတသီဘၣ်နီၤ, တသီ ပကလဲၤလၢဂီၤ ဒီးပကရ့လိာ်မုာ်လိာ်သကိးသးဒီးအဝဲသ့ၣ်, အဝဲန့ၣ်စ့ၢ်ကီးပတိာ်ပာ်မုၢ်လၢ်စ့ၢ်ကီးန့ၣ်လီၤ. ပတၢ်တိာ်တၢ်မုၢ်လၢ်အံၤ ကလၢပှဲၤအဂီၢ်န့ၣ် ပကဃ့ထုကဖၣ်ဆိလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤဆိၣ်ဂ့ၤယွၤအပှၤဂီၢ်မုၢ်ကိးဂၤဒဲးတက့ၢ်.